သးဖှံကိးဂၤဒဲးနီၤ, တထံၣ်လီၤဘၣ်သးဘၣ်ဒုး ဖးယံာ်ဖးကံထီၣ်လံယဲဒီး ယသရၣ်တဂၤအံၤအဃိန့ၣ်, တနံၤညါအံၤ မၤသးဒ်လဲၣ်, နမၤသးတဲနသးတဂ့ၤလဲၣ်. နီၤ နာ်က့န့ၣ် ဒ်လဲၣ်လီၢ်န့ၣ် ယဆိကမိၣ်သးပကတဲပၠးဝဲဒၣ်ဘၣ်ဃးဝဲဒၣ်လၢ ဟီၣ်ခိၣ်တဘ့ၣ်တၢ်အိၣ်သးလၢမုၢ်မဆါတနံၤညါအံၤန့ၣ် တၢ်ဒုးတၢ်ယၤန့ၣ် အါထီၣ်မးအါထီၣ်လီၤ. ဒီးတၢ်ဒုးတၢ်ယၤအါထီၣ်ဒီး တၢ်လံၣ်တၢ်လီအါထီၣ်ဘၣ်ဃးတၢ်ဟးမၤအီၣ် casino ဧါ တၢ်ဟးမၤတၢ် online တၢ်လံၣ်တဖၣ်အါထီၣ်, ဒီးတၢ်မၤသံမၤဝီအါထီၣ်အဃိန့ၣ် မ့ၢ်ကမၢနတဲပၠးဝဲဒၣ်လၢ ICC န့ၣ် အဝဲထုးထီၣ်ဝဲဒၣ်တၢ်ကလုၢ်လၢ အကဖီၣ်ဝဲဒၣ်အံၣ်စရ့လးအကီၢ်ခိၣ်လၢ Benjamin Netanyahu ဒီး တၢ်ဒီသဒၢဝဲၤကျိၤခိၣ် ဒီးလၢအကျါန့ၣ် ထုးထီၣ်ဃုာ်ဝဲဒၣ် Hamas အခိၣ်တဂၤအဃိန့ၣ်, ကဲ အဲၣ်ဒိးတဲမ့ၢ်ထုးထီၣ်တကပၤန့ၣ် ခဲထုးထီၣ်ခံကပၤအဃိန့ၣ်, ဘၣ်ဃးလၢအဝဲသ့ၣ်ထုးထီၣ်တၢ်ကလုၢ်လၢကဘၣ်တၢ်ဖီၣ်အီၤမ့ၢ်ဂ့ၤန့ၣ်အဃိန့ၣ်, အဝဲသ့ၣ်ကီၢ်သ့ၣ်တဖၣ်န့ၣ် အမ့ၢ်ပှၤလၢအစဲမံၤဧါ ဒီး အပကတဲလၢအတၢ်ဘၣ်ဒိဘၣ်ထံး ပကတဲကယဲၢ်ခးမူၣ်န့ၣ် အကဟးက့ၤအိၣ်ဒီးအဝဲသ့ၣ်ဒ်လဲၣ်, ဒီးဘၣ်ဃးလၢတၢ်ဟးလၢကီၢ်ချၢမ့ၢ်ဂ့ၤဒီး မ့မ့ၢ် ICC အီၤန့ၣ် အဝဲသ့ၣ်န့ၣ် အဖီၣ်ပှၤကညီန့ၢ်တုၤထဲလဲၣ်အဃိန့ၣ် နတၢ်တဲပၠးဝဲလၢ ဘၣ်ဃးလၢအံၣ်စရ့လးကီၢ်ခိၣ်လၢပှၤထုးထီၣ် ICC ထုးထီၣ်တၢ်ကလုၢ်လၢဘၣ်ဖီၣ်တခါန့ၣ်လံ. ICC န့ၣ် အဝဲ ပသ့ၣ်ညါလၢ အဘၣ်ဃးဒီးပီၣ်မ့ၣ်တခါလၢ အဟံးဝဲပှၤတၢ်ကမၣ်လၢတၢ်မၤသံပှၤဒီတကလုာ်တခါ, ဒီးတၢ်မၤထီဒါဝဲဒၣ် ပှၤကညီဂ့ၢ်ဝီတခါ, ပှၤတၢ်မၤထီဒါဝဲဒၣ် ဝဲန့ၣ်နီၤ ဝဲ တၢ်ဒုးတၢ်ယၤအကီၢ်မ့ၣ်တခါ, ပကိးလၢ war crimes နီၤ, တၢ်တခါန့ၣ် အဖီခိၣ်ဒီး အကဲ ဃိထံသဘျ့နီၤ, ပကိးလၢ independent investigation န့ၣ် အကဲဝဲဒၣ်ဟံးထီၣ်ဖီထီၣ်မူဒါ လဲၤလီၤတၢ်လၢတၢ်လီၢ်ကဲထီၣ်လီၢ်, ဒီးအဝဲသ့ၣ်အ source နီၤ, အတၢ်ဂ့ၢ်လၢအဃုသ့ၣ်ညါဝဲသ့ၣ်တဖၣ် တၢ်မ့ၢ်လၢပှဲၤလီၤန့ၣ် အဝဲဆှၢထီၣ်လၢ ICC န့ၣ် ဒီးဟံးထီၣ်ဖီထီၣ်မူဒါ ကွၢ်ထံဝဲန့ၣ်ဝဲဒၣ် သမံသမိးဝဲခဲလၢာ် ဒီးအစံၣ်ညီၣ်ကွီၢ်သ့ၣ်တဖၣ်န့ၣ်လီၤန့ၣ် လၢခံဆၢတဲာ်ဝဲဒၣ်လၢပှၤတဂၤအံၤ ကြၢးဘၣ်တၢ်ဟံးန့ၢ်အီၤလၢကီၢ်မ့ၣ်ဝဲအံၤလီၤန့ၣ် ဘၣ်မနုၤလဲၣ် ICC န့ၣ် မ့ၢ်ဝဲဒၣ် တဒ်သိး ICJ ဘၣ်, ICJ န့ၣ် တၢ်ဟံးန့ၢ်ဝဲဒၣ် ထံကီၢ်တဘ့ၣ်လၢအမၤထီဒါပှၤကညီဂ့ၢ်ဝီခွဲးယာ်ဒီးတၢ် အဝဲအိၣ်ပှၤ အဝဲတၢ်ဒုးတၢ်ယၤအကီၢ်မ့ၣ်သ့ၣ်တဖၣ် တဲလၢနၢ်ပၢၢ်ညီန့ၣ် ICJ န့ၣ်လၢထံကီၢ်, ICC အီၤပှၤတဂၤ ပှၤလၢ individual ပှၤတဂၤတဂၤ, အဃိန့ၣ် တဲ Netanyahu အီၤဒီး အကဲဝဲဒၣ်တၢ်ထုးထီၣ်လၢ တၢ်ကဖီၣ်အီၤဃုာ်ဒီးအဝဲန့ၣ် အဝဲန့ၣ် အဝဲဒၣ်အတၢ်ဒီသဒၢဝဲၤကျိၤခိၣ် ပကိးလၢ Yoav အဝဲန့ၣ် Gallant အကဲဝဲဒၣ်ခံဂၤန့ၣ်ဒီးလၢ ပတဲလၢ Hamas န့ၣ် အလၢဝဲ Mohammed Deif အကဲဝဲဒၣ်ဘၣ်ဃးလၢအသုး အဝဲန့ၣ် အခိၣ်တဂၤ ဝဲဒ်န့ၣ် ဒီးနသံကွၢ်မ့ၢ်ကလၢ ICC န့ၣ် ပှၤတဆဲးစုမုၢ်ကျၢၢ်ကိးဂၤဒဲးဘၣ်, အကဲပမ့ၢ်တဲဒၣ်ဒ်သိးလၢ India ဒီးဝဲန့ၣ် ဘၣ်ဃးဝဲ China ဒီး Pakistan ကီၢ်လၢအမံၤဒိၣ်ဒ်န့ၣ်န့ၣ် တဆဲးဘၣ်, အမဲရကၤန့ၣ် ဆဲးနာ်က့ဒီးထုးကွံာ်ဝဲ အကဲဝဲကန့ၣ် ဒီးအဃိန့ၣ်ဒီး နကဖီၣ်ပှၤတဂၤန့ၣ် ပှၤတဂၤအိၣ်ဒီးအထံအကီၢ်န့ၣ် အိၣ်ဒီးတၢ်လီၢ်တၢ်ကျဲဒီး မ့ၢ်ကနသံကွၢ်လၢ ICJ န့ၣ် အမၤဝဲကန့ၢ်ထဲလဲၣ်ဒီး ဖီၣ်ဝဲ ICJ န့ၣ် အိၣ်ဒၣ်လၢ ဃုသမံသမိးဝဲ ဒီးထံၣ်န့ၢ်ဝဲဒၣ်ပှၤတဂၤအံၤန့ၣ် အဝဲန့ၣ် ဘၣ်ထွဲဒီးကီၢ်မ့ၣ်ဝဲအံၤလီၤန့ၣ် အဝဲပာ်ထီၣ်ဝဲဒၣ်တၢ်ကမၣ် လီၤန့ၣ်လၢအဖီခိၣ် လီၤန့ၣ်ဒီးအဝဲသ့ၣ် ဒုးသ့ၣ်ညါဝဲဒၣ် ဝဲန့ၣ် ဟီၣ်ခိၣ်ဒီဘ့ၣ်လၢပှၤတဂၤအံၤန့ၣ် တၢ်ဘၣ်ဖီၣ်လၢကီၢ်မ့ၣ်လီၤ. ဒီးပှၤလၢ နကလဲၤဖီၣ်လၢအကီၢ်ပူၤန့ၣ် နဖီၣ်တန့ၢ်ဘၣ် အိၣ်ဒီးအသုးမုၢ်သံၣ်ဘိဒီး အဝဲ ပတဲလၢန့ၣ် အစိတၢ်ကမီၤအိၣ်လၢအပူၤ သနာ်က့န့ၣ် လၢအကီၢ်ပူၤန့ၣ် ပှၤလၢအထီဒါအီၤမ့ၢ်အိၣ်ဒီးဟံးမူဒါအီၤန့ၣ် ဒ်နဖီၣ်န့ၣ် မ့တမ့ၢ်ဘၣ်န့ၣ်န့ၣ် အဝဲထံကီၢ်လၢအဝဲဆဲးလီၤမံၤလၢ ICC အတၢ်ဝဲန့ၣ်ကရၢကရိလၢထံကီၢ်ဘ့ၣ် 100 ဘျဲၣ် အဝဲမ့ၢ်လဲၤဘၣ်လၢကီၢ်လၢအဆဲးလီၤမံၤန့ၣ်န့ၣ် တၢ်ဖီၣ်အီၤန့ၢ် နာ်က့ပှၤမ့ၢ်တဘၣ်သးဖီၣ်အီၤန့ၣ် န့ၢ်စ့ၢ်ကီး ဘၣ်မနုၤလဲၣ်န့ၣ် ICJ န့ၣ် အတၢ်စိတၢ်ကမီၤလၢ ICC န့ၣ် အတၢ်စိတၢ်ကမီၤလၢကဘၣ် အဝဲန့ၣ် ဖီၣ်ပှၤကညီယါန့ၣ်န့ၣ် အသုးမုၢ်သံၣ်ဘိတအိၣ်ဘၣ် အပ့ၢ်ရှါတအိၣ်ဘၣ် အကဲဝဲဝံၤလီၤန့ၣ် အတၢ် ပတဲလဲၣ်န့ၣ် မၤဝဲတသ့ဘၣ်မး ယါန့ၣ် သနာ်က့န့ၣ် အဝဲပှၤဟံးအမူဒါလၢဘၣ်ဃိထံဝဲ ဒီးပာ်ထီၣ်ဝဲဒၣ်တၢ်ကမၣ်လၢပှၤတဂၤအံၤအလိၤလီၤန့ၣ် အဝဲဒ်န့ၣ် ဒီးအဃိန့ၣ်ဒီး ပတဘျီဘျီပကဆိကမိၣ်ထီၣ်လဲၣ်ခီပညီ အစိကမီၤတအိၣ်ဘၣ်ဒီး ပှၤတဂၤပာ်ထီၣ်ဝဲတၢ်ကမၣ်လီၤန့ၣ် အဘျုးအိၣ်မတၤဒ်လဲၣ်. အဘျုးအိၣ်စံးဒၣ်န့ၣ် အဘျုးဖးဒိၣ်, တၢ်တထံၣ်န့ၣ် အဝဲ image အဝဲဒၣ်အတၢ်အိၣ်သးန့ၣ် အဝဲဘၣ်ဒိဝဲဒၣ်အလၤကပီၤသ့ၣ်မတၤသ့ၣ်. ဘၣ်မနုၤလဲၣ်န့ၣ် ပှၤနအိၣ်ဒၣ်နထံနကီၢ် နကဲခိၣ်ကဲနၢ်တဂၤအံၤန့ၣ် တုၤလၢတၢ်ဒုးသ့ၣ်ညါဟီၣ်ခိၣ်ဒီဘ့ၣ်လၢနၤအံၤ နဘၣ်ဃးဒီး ကွီၢ်မ့ၣ်လၢအမၤသံပှၤ မၤဟးဂီၤပှၤ ကလုာ်ဒီတကလုာ်အတၢ်အိၣ်မူဝံၤလီၤန့ၣ် မၤထီဒါဝဲဒၣ်အဝဲန့ၣ် တၢ်ဒုးတၢ်ယၤကွီၢ်မ့ၣ်လီၤန့ၣ်န့ၣ် အကဲဝဲဒၣ်နလၤကပီၤန့ၣ်တအိၣ်ဘၣ်. အိၣ်တ့ၢ်လၢနတၢ်စံၣ်စိၤတဲစိၤအပူၤ, အိၣ်ဝဲဒၣ်လၢပှၤတစိၤဘၣ်တစိၤ အဝဲန့ၣ် အတၢ်မၤနီၣ်မၤဃါလၢအဝဲန့ၣ်အပူၤ, ဒီးတကးဒံးဘၣ်န့ၣ် နကလဲၤလၢပှၤကီၢ်တဘ့ၣ်တဘ့ၣ်န့ၣ်န့ၣ် နတၢ်ဘၣ်ယိၣ်ဘၣ်ဘီအိၣ်ထီၣ်လံ, ပှၤကဖီၣ်ယၤတဖီၣ်ယၤဘၣ်န့ၣ် အကဲဝဲန့ၣ် အိၣ်ဝဲလံ. အဖီခိၣ်န့ၣ်ဒီး ပတဲလဲၣ်န့ၣ် အစှၤကတၢၢ်န့ၣ် ဒုးဘၣ်ဒိဝဲဒၣ်အသးသဟီၣ်ဒီး အ image လၢအဝဲန့ၣ် အတၢ်အိၣ်ဆၢထၢၣ်န့ၣ် အဝဲဒုးဘၣ်ဒိဝဲမး ပသ့ၣ်ညါ အဒိန့ၣ် ပူတ့ၣ်န့ၣ် ပှၤထုးထီၣ်ဂၤက့ၤ ဘၣ်ဆၣ်လဲၤလၢ Mongolia န့ၣ် ပှၤတဖီၣ်ဘၣ်န့ၣ် ပှၤထုးထီၣ်အံၤမးပူတ့ၣ်န့ၣ် ပူတ့ၣ်န့ၣ် ပှၤတဖီၣ်ဘၣ် Mongolia န့ၣ် အကဲဝဲဒၣ် အဝဲန့ၣ် Siamese တက့ၢ်တဖီၣ်က့ၤအီၤန့ၣ် အဒိးသန့ၤအသးလၢအဝဲအကီၢ်တဘ့ၣ်န့ၣ် အတၢ်ဆၢတဲာ်အဖီခိၣ် ICJ န့ၣ် ကလဲၤမၤဃ့ဝဲဒၣ်ကီၢ်တဘ့ၣ်န့ၣ် နဘၣ်ဖီၣ်န့ၢ်ယၤပှၤတဂၤန့ၣ်ဒီး အဝဲမၤတန့ၢ်ဘၣ်. သနာ်က့န့ၣ် အဝဲဒၣ်လၢ ICJ အတၢ်အၢၣ်လီၤလီၤသးလၢ agreement န့ၣ်န့ၣ် နကဲလၢန sign လီၤနမံၤဖဲန့ၣ်ဝံၤအလီၢ်ခံန့ၣ်န့ၣ် ပှၤလၢတၢ်ထုးထီၣ်လၢအမၤထီဒါကွီၢ်မ့ၣ်ဝဲမ့ၢ်လဲၤလၢနကီၢ်န့ၣ် နကဘၣ်ဖီၣ်အီၤ. နာ်က့န့ၣ် ပဒိၣ်မ့ၢ်တဖီၣ်အနၤ ပှၤတၢ်ကရၢကရိတခါမ့ၢ်ဂ့ၤ, အကဲဝဲဒၣ်ပှၤလၢအန့ၢ်စိန့ၢ်မီၤတခါန့ၣ် မ့ၢ်ဖီၣ်အီၤန့ၣ်စ့ၢ်ကီး, နာ်က့အီၤဒီး ပတဲလၢလၢ ICJ ကလဲၤဝဲန့ၣ် ဆီၣ်သနံးဝဲဒၣ်လၢနကဘၣ်ဖီၣ်လီၤန့ၣ် အဝဲမၤတန့ၢ် ဘၣ်. တၢ်ကဲထီၣ်သးဒီး ထံကီၢ်ဒိၣ်န့ၢ်အဝဲအီၤဘျီဒီး အဝဲအနီၢ်ဆံးလီၤ, အဝဲလဲၤနာ်က့အဖီၣ်တဘူၣ်ဘၣ်. အခီပညီန့ၣ် နမ့ၢ်ဖီၣ်အံၤခိၣ်ဒီးအသုးအိၣ်လီၢ်ခံအါဒီး ကကဲထီၣ်တၢ်သဘံၣ်သဘုၣ်ယဲန့ၣ် ယဆိကမိၣ် တၢ်ဘၣ်ယိၣ်ဘၣ်ဘီလၢထံကီၢ်တဘ့ၣ်ဒီးတဘ့ၣ်အဖီခိၣ်န့ၣ်အိၣ်န့ၣ် တဖီၣ်ဘၣ်ကပာ်တနီၤယဲ ထံကီၢ်တဘ့ၣ်တဘ့ၣ်အဖီခိၣ်ယဲန့ၣ်အိၣ်ဒီးဝံၤလီၤန့ၣ် အကဲဝဲ Mongolia ဒီး Russia န့ၣ် တၢ်ထံကီၢ်လၢအဘျးစဲလိာ်သးလီၤန့ၣ် အကဲဝဲဒၣ်န့ၣ် ပတဲလၢန့ၣ် တၢ်ဒိးသန့ၤအသးအိၣ်စ့ၢ်ကီးအဖီခိၣ်န့ၣ်ဒီး အဝဲတဖီၣ်ဝဲဘၣ်မး. နသးတဲပၠးဝဲတကဲပှၤထုးထီၣ် ဘၣ်မနုၤပှၤဘၣ်ထုးထီၣ် အံၣ်စရ့လးအကီၢ်ခိၣ်လၢ ICC ဘၣ်မၢပှၤဖီၣ်အတၢ်ဂ့ၢ်န့ၣ် အဝဲပှၤထံၣ်န့ၢ်အတၢ်ကမၣ်ဒ်လဲၣ်ဃီလဲၣ်, ဒီးအီၤန့ၣ်မၤကမၣ်တၢ်ယဲဒီးလၢ Hamas အခိၣ်ဒီးပှၤထုးထီၣ်ယဲန့ၣ် ပှၤခံဂၤန့ၣ် အဝဲသ့ၣ်မၤကမၣ်မတၤဒုးအဃိလၢပှၤဘၣ်ထုးထီၣ်လဲၣ်, တၢ်ကမၣ်လၢဖျါဒိၣ်ကတၢၢ်လၢပှၤဘၣ်သးဖီၣ်န့ၣ် တၢ်ကမၣ်လၢအဒိၣ်ကတၢၢ်လၢပှၤဖီၣ်န့ၣ်ဒီး အကဲဝဲဒၣ် အဝဲန့ၣ်မၤကမၣ်ဝဲဒၣ် အဝဲန့ၣ် တၢ်ဒုးတၢ်ယၤအကွီၢ်မ့ၣ် ဝံၤလီၤန့ၣ်န့ၣ် အတၢ်သၢခါလၢာ်လီၤ, တၢ်ဘျးသၢခါလၢာ်လီၤ. အဒိၣ်ကတၢၢ်န့ၣ်ဒီး အဝဲဘၣ်ဃးလၢ အဝဲန့ၣ်တၢ်ထံၣ်န့ၢ်အီၤလၢ အဝဲန့ၣ်အတၢ်မၤ အတၢ်ဒုးအိၣ်ထီၣ်တၢ်ဒုးတၢ်ယၤဝဲ အပတီၢ်ထီၣ်ဘးဒၣ်လဲာ် တၢ်မၤဟးဂီၤ တၢ်မၤသံဝဲဒၣ်ပှၤဒီတကလုာ်အတၢ်အိၣ်သးလီၤ. တၢ်ဘၣ်မနုၤလဲၣ်န့ၣ် ပဘၣ်မနုၤလၢ ပပာ်အဝဲတၢ်ပာ်ပနီၣ်ဒ်န့ၣ်န့ၣ် အဝဲန့ၣ် ဘၣ်မနုၤလဲၣ်ထံကီၢ်တဘ့ၣ်လၢ အကဲဝဲဒၣ် အဝဲန့ၣ်အမၤဝဲ သံဝဲဒၣ်ပှၤကညီဒီးတၢ်ပာ်ထီၣ်အပတီၢ်တုၤလၢအဝဲန့ၣ် တၢ်မၤသံဝဲဒၣ်ပှၤဒီတကလုာ်လၢာ်သ့န့ၣ် အိၣ်ဒီးအဝဲဒၣ်အပတီၢ်မး ပကိးလၢအ criteria အိၣ်ဝဲနီၤ. နကမၤဟးဂီၤပှၤတကလုာ်န့ၣ်န့ၣ် အကဲဝဲ ဘၣ်ဘျီဘျီတၢ်ဒုးတၢ်ယၤပူၤပှၤသံအါဖးအါညါ နာ်က့အကဲဝဲတမျိုး အဝဲတၢ်အံၤန့ၣ်န့ၣ် အဒိန့ၣ်န့ၣ် ကမၤသံဝဲဒၣ်အဝဲန့ၣ် ပကတဲလၢ နေတန်ယာဟု ကမၤသံဝဲဒၣ် Hamas ခိၣ်တဂၤန့ၣ် အဝဲမၤသံဝဲထံဖိကီၢ်ဖိ ဒီဒူၣ်ဃုာ်ဒီး အဝဲန့ၣ်ပှၤဖိဒံဖိသၣ်ဝံၤလီၤန့ၣ် ပှၤ ပတဲလဲၣ်န့ၣ် ပှၤမုၢ်လံၤမုၢ်ပှၢ် အန့ၣ်န့ၣ် ဝံၤလီၤန့ၣ် တထံၣ် အဝဲန့ၣ်မၤသံပှၤကညီ ဒ်သိး ပှၤအိၣ်သုတဘူၣ်သုတသ့လၢကီၢ်ပူၤဘၣ်န့ၣ်န့ၣ် အဝဲန့ၣ်မ့ၢ်ဝဲဒၣ်အဘၣ်ထွဲဃုာ်ဒီးတၢ်ဂ့ၢ်ဝဲန့ၣ် ခံထံၣ်ထံၣ်န့ၣ် နကမၤဟးဂီၤပှၤတဒူၣ်န့ၣ်န့ၣ် နဘၣ်နမၤဟးဂီၤအတၢ်အိၣ်တၢ်ဆိးအလီၢ် ဒီဒူၣ်ဒီထၢပၢၢ်တုၤလၢအအိၣ်တသ့ဘၣ်. အဒိန့ၣ်န့ၣ် အဝဲခးလီၤပှီၢ်ဝဲတၢ်အိၣ်တၢ်ဆိးလီၢ်ခဲလၢာ်န့ၣ် အကဲဝဲဒၣ်န့ၣ် ပတဲလဲၣ်န့ၣ် ပှၤအိၣ်တသ့တဆိးတသ့ အထံအီတအိၣ်ဘၣ် တၢ်ဟးလီၢ်တအိၣ်ဘၣ် တၢ်လဲၤတၢ်က့ၤအီၤဒီးတညီလၢၤဘၣ် လဲၤဃ့ၢ်တဘၣ်လဲၤတဘၣ်ဘၣ် အဝဲန့ၣ်န့ၣ် အကဲဝဲအပတီၢ်ထီၣ်ဘးဝဲဒ်န့ၣ် ဒီးပမ့ၢ်တဲသၢထံၣ်ထံၣ်န့ၣ် အကဲဝဲဒၣ် အဝဲန့ၣ်တၢ်မၤသံပှၤကညီလၢအတအိၣ်ဒီးတၢ်အဝဲန့ၣ် တၢ်နီၤဖးလၢၤဘၣ်. အကဲအဒိန့ၣ် တၢ်ထံၣ်န့ၢ်လၢပှၤဖိသၣ် လၢအဂၤလၢအဆံန့ၣ် တၢ်ခးဒီးကျိန့ၣ် ခးခိၣ်သၣ်ဃံလီၤ. ပှၤခိၣ်သၣ်ဃံစံးတၢ်န့ၣ် နခးန့ၣ် အကဲဝဲဒၣ် တလိၤကိးဂၤက့ဘၣ် အကဲန့ၣ် ခီဖျိလၢတၢ်သးဆါဖိကဒီးမၤသံလီၤန့ၣ်န့ၣ် အကဲဝဲဒ်န့ၣ် အဃိန့ၣ်ဒီး အဝဲဒၣ်န့ၣ် ဘၣ်ဃးလၢတၢ်ဂ့ၢ်သၢထံၣ် တၢ်ဂ့ၢ်ဒ်အံၤတဖၣ်အဖီခိၣ်န့ၣ်န့ၣ် အဝဲအပတီၢ် မ့ၢ်ဝဲလၢတၢ်ပာ်ပနီၣ်ဝဲဒၣ်လၢတၢ်မၤသံဝဲဒၣ်ပှၤတကလုာ် ပတုၤလၢအိၣ်ဝဲဆိးဝဲတသ့ အိၣ်တမုာ်လၢၤဘၣ် ဘၣ်သံဘၣ်ပှၢ် လီၤသးဝံၤလီၤဒိ အခီပညီန့ၣ် နဝဲန့ၣ် နပ့းဝဲတၢ်အီၣ်တၢ်အီအကျိၤ ပှၤတၢ်အီၣ်တၢ်အီပှၤကဆှၢန့ၢ်အီၤဒီး နတတူၢ်လိာ်ဘၣ်န့ၣ် အခီပညီန့ၣ် နဒုးလီၤဒိအီၤ တၢ်သ့ၣ်တဖၣ်န့ၣ် ဘၣ်ထွဲခဲလၢာ်လီၤ. ပမ့ၢ်တဲတၢ်ကတိၤလၢာ်န့ၣ် အဝဲန့ၣ် တၢ်အီၣ်မိၢ်ပှၢ်န့ၣ် ဘၣ် အဝဲန့ၣ် ပတဲလဲၣ် ဘၣ်တၢ်ဆှၢကီကီခဲခဲ ထံဂုၤကီၢ်ဂၤ အမဲရကၤကီၢ်သ့ၣ်မတၤသ့ၣ်မးန့ၣ် ဃ့ထီၣ်လၢအဘၣ်ဆှၢနုာ်တၢ်မၤစၢၤယၤန့ၣ် အဝဲသ့ၣ်န့ၣ် အဝဲမၤဃံးဝဲ မၤဃံးဝဲယၤန့ၣ် အဃိန့ၣ် အဝဲန့ၣ် အပတီၢ်တုၤထီၣ်ဝဲဒၣ်လၢတၢ်ပာ်ပနီၣ်ဒ်န့ၣ်အဃိန့ၣ်န့ၣ် အကဲဝဲဒၣ်တၢ်ပာ်ပနီၣ်ထီၣ် တၢ်ပာ်အီၤဒ်သိးအမ့ၢ်ဝဲဒၣ်မၤသံဝဲဒၣ်ပှၤတကလုာ် တၢ်အိၣ်မူန့ၣ်လီၤ. ပှၤကဖီၣ် ပှၤကဖီၣ် ပှၤဆှၢတၢ်ကလုၢ် ကဲမ့ၢ်ယါန့ၣ်န့ၣ် အတက့ၤဘျးစဲသးလၢ ခီဖျိလၢ Hamas သ့ၣ်တဖၣ်န့ၣ် ပှၤ Palestine န့ၣ် ဟဲခးဆူအီၤဒီးမၤသံအီၤဒီဒူၣ်အဃိန့ၣ် အက့ၤကလဲၤစးဆံးဝဲကန့ၣ်အဃိန့ၣ်န့ၣ် အတဖျါယါန့ၣ် ခီဖျိလၢ ပှၤဟဲခးသံအီၤသ့ၣ် ပှၤကလုာ်သံလၢအကထိဘျဲၣ်လၢအအိၣ်အ့စ့စ့ မၤဘူၣ်မၤပှဲၤဆၢကတီၢ်န့ၣ် တၢ်ဂ့ၢ်တခါန့ၣ် အဖီခိၣ်န့ၣ် ပှၤထုးထီၣ် Hamas အခိၣ်လၢ တၢ်ကဖီၣ်ယါန့ၣ် အကဲဒၣ်တၢ်မၤဒ်သိးလီၤတမ့ၢ်ဧါန့ၣ် ယအဲၣ်ဒိးတဲန့ၣ် အကဲဝဲ အဒ်သိးလီၤ အကဲဝဲဒ်ဟီ အကဲဝဲ Hamas န့ၣ် ဒီးအခိၣ်လၢ ပှၤထုးထီၣ်န့ၣ်တဂၤ အဝဲ Mohammed Deif တကးဘၣ် ပှၤထုးထီၣ်သၢဂၤ သနာ်က့ဒီး ကသိးလၢ အဝဲန့ၣ် အခိၣ်လၢအဝဲခံဂၤန့ၣ် တၢ်သံလံဒီး တၢ်တဂၤအံၤသ့ၣ်ပှၤဒွးလၢသံလံ သနာ်က့ ပှၤတ confirm ဘၣ်အဃိန့ၣ် ဘၣ်တၢ်ထုးထီၣ်ဝဲဒၣ် ဘၣ်မနုၤလဲၣ်န့ၣ် အဝဲသ့ၣ်ဟ့ၣ်တၢ်ကလုၢ်လၢ အဟဲမၤသံထီၣ်ပှၤအံၣ်စရ့လး ကမျၢၢ်ပှၤသူၣ်စီၣ်သးဘီၣ်လၢအကဲအမၤဘူၣ်မၤပှဲၤဒီးဒ်န့ၣ် အကဲမ့ၢ်ဝဲဒၣ်တၢ်မၤထီဒါဝဲဒၣ် ဝဲတၢ်ဝဲန့ၣ်ကွီၢ်မ့ၣ်တခါ ပှၤကညီဂ့ၢ်ဝီ အဝဲန့ၣ် တခါဒီးအဝဲန့ၣ် တၢ်ဒုးတၢ်ယၤကွီၢ်မ့ၣ်စ့ၢ်ကီးအဃိန့ၣ် အကဲဝဲတၢ်ပာ်ပနီၣ်ဒီးတၢ်ထုးထီၣ်လီၤ. နာ်က့အီၤဒီး ပမ့ၢ်က့ၤကွၢ်လၢအံၣ်စရ့လးဒီး ပဒုးအိၣ်ထီၣ်တၢ်ကတိၤဂ့ၢ်လိာ်တခါသ့, ပှၤဟဲမၤပှၤဒီး ပကဘၣ်ကွၢ်ယါန့ၣ်လီၤ, ပကဘၣ်တူၢ်ယါန့ၣ်လီၤ. မ့ၢ် အကဲဝဲန့ၣ် အဝဲန့ၣ်မ့ၢ် သနာ်က့န့ၣ် တၢ်လၢတၢ်က့ၤမၤကၣ်ဒီးဟံးန့ၢ်အရ့လီၤန့ၣ် အဝဲန့ၣ်အဖီခိၣ်န့ၣ်န့ၣ် ကဘၣ်အိၣ်ဝဲဒၣ်ဒီး အဝဲန့ၣ်တၢ်ပာ်ပနီၣ်န့ၢ်အဆၢ အဝဲအ limit ယါန့ၣ် ခီပညီန့ၣ် ဘၣ်မနုၤလဲၣ်န့ၣ် အံၣ်စရ့လးန့ၣ် ဘၣ်မနုၤပှၤအမၤသံတၢ်န့ၣ် ပှၤပာ်ပထီၣ်လၢတၢ်ကမၣ်ဒ်လဲၣ်န့ၣ် အဝဲသ့ၣ်န့ၣ် အတၢ်ကူၣ်ဘၣ်ကူၣ်သ့ intelligence န့ၣ်ဂ့ၤမး အဝဲန့ၣ် ပတဲလၢန့ၣ် Palestine ခိၣ်နၢ် Hamas ခိၣ်နၢ်န့ၣ် အိၣ်ခူသူၣ်ဖဲလဲၣ်ဖဲလဲၣ်ဖဲလဲၣ်သ့ၣ် အဝဲသ့ၣ်ညါခဲလၢာ်လီၤ. တၢ်က့န့ၣ် လၢအတၢ်သ့ၣ်ညါအဖီခိၣ်န့ၣ် အဝဲမၤဝဲဒၣ်ဒ်အံၤန့ၣ် ခီပညီန့ၣ် Hamas အခိၣ်တဂၤန့ၣ် အအိၣ်ဝဲဒၣ်လၢဝဲန့ၣ်ထံဂုၤကီၢ်ဂၤတဘ့ၣ်န့ၣ် လၢ Iran မၤသံန့ၣ် အိၣ်လၢ Lebanon ဘၣ်သးလဲၤမၤသံန့ၣ် လၢညါခီန့ၣ် ဟဲခးသံဝဲဒၣ် ပဝဲတုၤလၢဝဲန့ၣ် လ့လ့ဟါမးလၢပအိၣ်လၢ Norway န့ၣ် အဝဲန့ၣ် နာ်က့န့ၣ် လၢအအိၣ်ဖဲ ဝဲန့ၣ်လၢပတဲလၢ Gaza အပူၤန့ၣ်န့ၣ် အထီလါယ့အိၣ်ဝဲ ပှၤအသ့ၣ်ညါဝဲအတၢ်လဲၤတၢ်က့ၤ အဝဲန့ၣ်အိၣ်ထဲလဲၣ်ဒ်လဲၣ်န့ၣ် အဝဲဘၣ်ခးဃုာ်ဒီးပှၤကမျၢၢ်အါဂီၢ်ဂီၢ် ပတုၤလၢတၢ်ဆါဟံၣ်သ့ၣ် အဝဲန့ၣ်ကၠူသ့ၣ်အဖီခိၣ်န့ၣ်ဒီး အကဲဝဲဒၣ်န့ၣ် အပတီၢ်လဲၤတလၢဝဲဒၣ်တၢ်ပာ်ပနီၣ်ဒ်အမ့ၢ်ဝဲဒၣ်တၢ်ဟ့ၣ်ကၣ် ဝဲန့ၣ် အဖီခိၣ်န့ၣ်ဒီး တၢ်ပာ်ပနီၣ်ဝဲဒၣ်လၢအမၤကမၣ်ဝဲဒၣ် အဝဲန့ၣ် ကွီၢ်မ့ၣ်ဒ်တကလုာ်န့ၣ်လီၤ. ကဲနာ်က့ ပှၤထုးထီၣ် ပှၤထုးထီၣ် ဘၣ်ဆၣ်သနာ်က့ဒီး ပှၤဖီၣ်တန့ၢ်ဘၣ် ပှၤဖီၣ်တပၢဘၣ် တဖီၣ်ဒံးဘၣ်. ကဲမညါန့ၣ် ခဲအံၤသးသံကွၢ်နၤဒီး အသ့ၣ်တၢ်ဒုးန့ၣ် အ့ၣ်လိာ်သးဝဲန့ၣ် ကဲက့ၤဘျးစဲဝဲဒၣ်ဘၣ်ဃးလၢ Lebanon ဒီးအဝဲသ့ၣ်မး အဘၣ်မနုၤဃိ အဘၣ်က့ၤကဲထီၣ်ဒီးတၢ်ဒုးတၢ်ယၤလီၤ. အကဲဝဲဒၣ်သးလၢ တၢ်ဂ့ၢ်န့ၣ် နစဲးပၠးဝဲဒၣ် လၢ Lebanon ကီၢ်ပူၤဃီန့ၣ် တၢ်ဘျးစဲသ့ၣ်တဖၣ်ဒ်လဲၣ်. တၢ်လၢ Lebanon န့ၣ်န့ၣ် အကဲကီၢ်ဆံးတဘ့ၣ်လီၤ. အကဲဝဲပှၤအိၣ်ယဲၢ်ကကွဲၢ်ဘျဲၣ်လီၤ. လီၤန့ၣ် နာ်က့နသံကွၢ်ယၤန့ၣ် ယမ့ၢ်တဲတထီတလၢ ပကတဲထီလၢ ဘၣ်မနုၤတၢ်ဒုးတၢ်ယၤအိၣ်လဲၣ်န့ၣ် အဝဲဒၣ်န့ၣ်န့ၣ် အကဲဝဲ Lebanon ကီၢ်ပူၤန့ၣ်န့ၣ် လၢ south တပၤန့ၣ်န့ၣ် ယအဲၣ်ဒိးတဲန့ၣ် ကဲလၢ Gaza န့ၣ် Hamas မ့ၢ်ဧါ, ကဲ Lebanon ဟီန့ၣ် Hezbollah, Hezbollah Hamas န့ၣ် အတဒ်သိးဘၣ် တၢ်ဂ့ၢ်တဲဆိတစဲးဒီး အကဲပှၤတကလုာ်ဃီလီၤ. မ့ၢ်တၢ်ကရၢကရိခံဖုန့ၣ် လီၤဆီယါလဲၣ်. အကဲဝဲဒၣ် Hamas န့ၣ် အတဲ Arabic ကျိာ်လီၤ. Hezbollah န့ၣ် တဲ Arabic ကျိာ်လီၤ. နာ်က့လၢအတၢ်ဘူၣ်တၢ်ဘါတဒ်သိးဘၣ်. အကဲဝဲဒၣ် Hamas န့ၣ် အကဲဝဲဒၣ်ကဲ Muslim, Sunni Muslim, ဒီးလၢ Hezbollah န့ၣ် အကဲ Shia Muslim. သနာ်က့ဒီး အဝဲန့ၣ် ပတဲလၢအတၢ် အ cause လၢအခီပညီန့ၣ် အထီဒါအံၣ်စရ့လးန့ၣ် အတဒ်သိးတဝၢ်ယဲဘၣ်. Hamas န့ၣ် အဝဲသ့ၣ်ကသူၣ်ထီၣ်ဝဲဒၣ် အဝဲန့ၣ် ဃ့ထီၣ်ဝဲဒၣ်လၢအခီပညီန့ၣ် Palestine အကီၢ် လီၤန့ၣ် အကစံၣ်ညီၣ်ပၢလီၤအသးဒီး UN န့ၣ် အဝဲန့ၣ် ရှီထီၣ်တုၤလၢ UN ဒီးကီၢ်တဘျုးဘ့ၣ်န့ၣ် ပာ်ပနီၣ်လံ. နာ်က့ပှၤလၢပှၤတပာ်ပနီၣ်အကျါဘၣ်န့ၣ် အံၣ်စရ့လးဒီးကီၢ်ပယီၤသ့ၣ်န့ၣ်ပာ် အကဲအဖီခိၣ်န့ၣ်လီၤန့ၣ် အကဲဝဲဒၣ်န့ၣ် အဝဲဒုးဝဲဒၣ်အဝဲန့ၣ် ပတဲလၢန့ၣ် တမ့ၢ်လၢဒုးနဒုးယၤဒုးလီၤခီပညီ တၢ်ဘၣ်ဂ့ၤဂူာ်ကဲထီၣ်လီၤန့ၣ် တၢ်ဒုးတၢ်ယၤကဲထီၣ်လၢအဝဲဘၢၣ်စၢၤ မ့ၢ်လၢန့ၣ် ပှၤပ့းဆိအါတလၢ ပှၤသးစၢ်ဒီးတူၢ်တန့ၢ်ဂၤယန့ၣ် ကဲထီၣ်သးဘၣ်န့ၣ် အကဲဝဲတမ့ၢ်ဟဲဒၣ် လၢညါခီန့ၣ် အိၣ်တဝီခံဝီလံ မ့ၢ်တဲလၢ အကိးဒၣ် infantry ဒီးအစိၤလၢညါအိၣ်တဝီခံဝီလံ နာ်က့ဒီး ပမ့ၢ်တဲဘၣ်တဲဒၣ်ဒ့းဖီဒီး ပတိၢ်တဘၣ်ခဲလၢာ်ဘၣ်လီၤ ထီလၢန့ၣ် အဝဲန့ၣ်တခါ Hamas န့ၣ် အကသူၣ်ထီၣ်အကီၢ် အဝဲန့ၣ် Palestine အကီၢ် မ့မ့ၢ်လၢ Hezbollah န့ၣ် တမ့ၢ်ယါန့ၣ်ဘၣ်. Hezbollah န့ၣ် အံၣ်စရ့လးန့ၣ် အဝဲဒုးဝဲဒၣ် Jordan လီၤ အဝဲသ့ဝဲဒၣ်အဝဲန့ၣ် West Bank လီၤယၤ အဝဲဒုးစံၣ်ထီၣ်ဝဲဒၣ်အဝဲန့ၣ် ပှၤ Palestine ဖိလီၤ လဲၤဘၣ်လဲၤစံၣ်အိၣ်ဝဲဒၣ်လၢ အဝဲန့ၣ် Lebanon တကးဒံး အဝဲလဲၤဝဲနုာ်ခးဒီး Lebanon လီၤယၤ အဝဲဟံးန့ၢ်ဝဲန့ၣ် invasion သး အဝဲဖဲ1982 န့ၣ် အဝဲနုာ်လီၤလီၤမၤယါန့ၣ်ဘျီန့ၣ်န့ၣ် Lebanon အပဒိၣ်န့ၣ် အသုးန့ၣ်အဂံၢ်တအိၣ်ဘၣ်. အဃိန့ၣ်န့ၣ် လၢ Lebanon အကီၢ်ပူၤန့ၣ် party တခါပကိးလၢ Hezbollah တၢ်လၢ Hezbollah န့ၣ် party လီၤ. နာ်က့အဝဲ party န့ၣ်အိၣ်ဒီးအသုး အသုးလီၤ အတၢ်ဘူၣ်တၢ်ဘါန့ၣ် Shia နာ်က့ Lebanon န့ၣ် တၢ်ဘူၣ်တၢ်ဘါတဘျုးမံၤညါ နမ့ၢ်သံကွၢ်ယၤမး ယကတဲလၢခံအခါန့ၣ် အကဲ Shia လီၤန့ၣ် ထံကီၢ် Muslim အကီၢ်န့ၣ်န့ၣ် Shia Muslim န့ၣ်အိၣ်စှၤလီၤ. Shia Muslim န့ၣ် အဒိၣ်ကတၢၢ်န့ၣ်အိၣ်ဒၣ်အဝဲန့ၣ် Iran လီၤ. အဃိန့ၣ် အဝဲသ့ၣ်န့ၣ်ထံၣ်ဝဲဒၣ် Iran အ clergy တဂၤ ပကတဲလၢအတၢ်ဘူၣ်တၢ်ဘါခိၣ်တဂၤန့ၣ်န့ၣ် အထီဒါက့ၤဝဲပဒိၣ်နီၢ်စံၣ်ထီၣ်ဝဲစီၤပၤလီၤန့ၣ် ဒုးအိၣ်ထီၣ်ဝဲဒၣ် Iran အကီၢ်လၢပကိးလၢ Islamic အကီၢ်ဘျီန့ၣ် အဝဲသ့ၣ်န့ၣ် အကဲ inspire အဝဲသ့ၣ်လံ. အံၣ်စရ့လးဟဲနုာ်လီၤဒုးဝဲဒၣ်န့ၣ် အဝဲ Lebanon သုးအီၤဒီးဒုးတနၢၤန့ၣ် ပကဒုးလီၤန့ၣ်န့ၣ် အဝဲသ့ၣ်န့ၣ်လီၤန့ၣ် ပမ့ၢ်တဲတၢ်ကတိၤလၢန့ၣ် အဝဲန့ၣ်ဃ့တၢ်မၤစၢၤလၢ Iran လီၤန့ၣ် Iran န့ၣ် မၤစၢၤအီၤလီၤန့ၣ် အဝဲဒုးထီဒါဝဲဒၣ်အံၣ်စရ့လးလၢကနီၣ်ဖျိးဂ့ၤအံၣ်စရ့လးန့ၣ် အကဲဝဲဒၣ်န့ၣ် အံၣ်စရ့လးနုာ်လီၤဝဲဒုးအဝဲသ့ၣ်အဃိန့ၣ် အဝဲသ့ၣ်လီၤန့ၣ်န့ၣ် လၢခံလီၤပဲာ်ထံပဲာ်ကါန့ၣ် ကဲထီၣ်ဒီယုၢ်လၢအံၣ်စရ့လးဒီးအဝဲသ့ၣ်ဘၢၣ်စၢၤတုၤလၢမုၢ်မဆါတနံၤအံၤ အတၢ်ဂ့ၢ်မိၢ်ပှၢ်န့ၣ် ကဲထီၣ် ကဲ ပကွၢ်န့ၣ်ခဲခဲန့ၣ် အကဲ Hezbollah န့ၣ် အဝဲကသိးစ့ၢ်ကီးဝဲဒၣ် အံၣ်စရ့လးက့ၤ ခီဖျိလၢ Iran အိၣ်လၢလီၢ်ခံန့ၣ် အဝဲခးတၢ်ထူထူထူ ခးကၠိတၢ်အဃိန့ၣ်နီၤ ကဲဝဲဒၣ်လၢပှၤကဲထီၣ်က့ၤ တၢ်ဒုး ခီပညီန့ၣ်လၢ အံၣ်စရ့လးခး အံၣ်စရ့လးခးဝဲဒၣ် အဝဲဒၣ် Hamas အဖွဲ့ ပကတဲ Palestine ဖဲ Gaza အဃိန့ၣ် အကဲဝဲဒၣ် အကဲအဝဲသ့ၣ်ခးစၢၤ သနာ်က့န့ၣ် အကဲဝဲဒၣ် ဖဲမ့ၢ်နတဲလၢ အဝဲ Lebanon ဟီန့ၣ် အပဒိၣ်ဟီန့ၣ် အခးတၢ်ယၤ အပဒိၣ်ဟီန့ၣ် ပဒိၣ်ဟီန့ၣ် ပှၤဒ်လဲၣ်တကလုာ်လဲၣ် ဘၣ်မနုၤလဲၣ် ပမ့ၢ်သ့ၣ်ညါ Lebanon အကီၢ်ပူၤန့ၣ် ပှၤတနီၤသ့ၣ်ညါလံ ဘၣ်ဆၣ်ပှၤတနီၤသ့ၣ်ညါ Lebanon အကီၢ်ပူၤန့ၣ် ကလုာ်ဒူၣ်အိၣ်ဆး တၢ်ဘူၣ်တၢ်ဘါစဲး ပှၤပၢတၢ်န့ၣ် အလီၤဆီဒ်လဲၣ် အဝဲ တၢ်န့ၣ်မ့ၢ်တဲဒ်ထီနီၤ နာ်က့ဒီး နမ့ၢ်နသံကွၢ်ဒီးဘၣ်တဲလီၤ တၢ်လၢ Lebanon န့ၣ်နီၤ အကဲဝဲနမ့ၢ်ကွၢ်လၢလံာ်စီဆှံအပူၤန့ၣ် Levant အဝဲန့ၣ် Lebanon လၢလံာ်စီဆှံန့ၣ် အိၣ်ဝဲဒၣ်လၢလံာ်စီဆှံအစိၤလံ ဒီးနသံကွၢ်ယၤန့ၣ် ယဘၣ်ရှဲန့ၣ် အခီၣ်ထံးတထံၣ်န့ၣ် ဝဲဟိ Lebanon အကီၢ်န့ၣ် အဝဲသ့ၣ်အတၢ်ကတိၤမိၢ်ပှၢ်န့ၣ် အတဲဝဲဒၣ် Arabic ကျိာ်လီၤ. နာ်က့န့ၣ် အကၠိအကီၢ်တုၤလၢတီၤထီကၠိသ့ၣ်မတၤန့ၣ် အသူဝဲဒၣ် French ကျိာ် အကဲဝဲဒ်န့ၣ် ဝံၤလီၤန့ၣ် အ Lebanon န့ၣ် အကဲဝဲ unicameral အဝဲ parliament လီၤ. အ parliament န့ၣ် အိၣ်ဝဲဒၣ်အဘျီၣ်ဒိၣ်တခါလီၤ. တမ့ၢ်လၢ အိၣ်ဝဲဘျီၣ်ဒိၣ်ခံခါဘၣ်. ညီနုၢ်န့ၣ် ထံကီၢ် တအိၣ်ဝဲအထဲအလွှတ်တော် အလွှတ်တော်ယါန့ၣ် တအိၣ်ဝဲအိၣ်တခါလီၤ. သနာ်က့န့ၣ်န့ၣ် ဘၣ်ဃးလၢအပဒိၣ်ပှၤပၢတၢ်ပှၤန့ၢ်စိန့ၢ်ကမီၤန့ၣ် ခီပညီန့ၣ် အစိုးရ အဝဲန့ၣ် အဖွဲ့အစည်းန့ၣ်န့ၣ် အခွဲးလီၤဝဲဒၣ်ဒီးတနံၤအသးလၢတၢ်ဘူၣ်တၢ်ဘါကရူၢ်န့ၣ် အဒိန့ၣ်န့ၣ် Lebanon ပူၤန့ၣ် ပှၤတၢ်ဘါလၢအဝဲန့ၣ် အနီၣ်ဂံၢ်နီၣ်ဒွးအါကတၢၢ်န့ၣ် ခရံာ်ဖိ အဝဲန့ၣ်ဝံၤလီၤမးဟဲလီၤဝဲဒၣ်လၢ အဝဲန့ၣ် Muslim နခရံာ်ဖိန့ၣ် အိၣ်ဝဲခံဒူၣ် အကဲ Maronite Christian ဒီး Orthodox Christian လၢ Muslim န့ၣ် အိၣ်ခံဒူၣ်က့ၤ Sunni Muslim ဒီး Shia Muslim အဃိန့ၣ် အကီၢ်န့ၣ် ဒ်သိးတၢ်သုအ့ၣ်လိာ်ဆိးက့လိာ်သးလၢတၢ်ဖီၣ်ပျံၤလၢ အဝဲန့ၣ် လီၢ်ခၢၣ်သးတၢ်ဖီၣ်ပျံၤကဘၣ်ဂီၢ်မုၢ်မုၢ်နီၢ်နီၢ်အဂီၢ်န့ၣ် အဝဲသ့ၣ်န့ၣ်န့ၣ် အဝဲသ့ၣ်ကွဲးပာ်လီၤဝဲတၢ်သိၣ်တၢ်သီန့ၣ် ခီဖျိလၢပှၤနီၣ်ဂံၢ်အါကတၢၢ်အဃိန့ၣ်န့ၣ် ပှၤလၢအကဲဒၣ်ကီၢ်ခိၣ်န့ၣ် ပှၤ အဝဲန့ၣ် Maronite Christian ပှၤခရံာ်ဖိအဖွဲ့အစည်း အဝဲန့ၣ်ကဲကီၢ်ခိၣ် ဝံၤလီၤန့ၣ် Prime Minister န့ၣ် ခီဖျိလၢ Sunni Muslim န့ၣ် အအါအဃိန့ၣ် ပှၤဟ့ၣ်အီၤလၢအဝဲန့ၣ် ကိတိာ်ခိၣ်ကျၢၢ် Prime Minister ဒီးမ့မ့ၢ်လၢ အဝဲန့ၣ် Speaker of the House ဘျီၣ်ဒိၣ်ပှၤကတိၤတၢ်န့ၣ် အကဲပှၤစိကမီၤ ပှဲၤထီၣ် အဝဲဒိၣ်ကတၢၢ်သၢဂၤတဂၤန့ၣ် တၢ်ဟ့ၣ်ဝဲဒၣ်လၢ Shia Muslim လၢအဘၣ်ဃးဒၣ်ဒီး အဝဲမ့ၢ်ကန့ၣ် Hezbollah သ့ၣ် အဖှဲးသ့ၣ်မနုၤသ့ၣ်န့ၣ် အကဲအဝဲသ့ၣ်န့ၣ် Shia Muslim န့ၣ် အဝဲသ့ၣ်န့ၢ်ဝဲဒၣ် ဘၣ်ဃးလၢ Speaker of the House ဒီးပှၤခရံာ်ဖိလၢ အနီၣ်ဂံၢ်လီၤစှၤဒူၣ်လၢပကိးဒီး Orthodox Christian န့ၣ် အန့ၢ်ဝဲဒၣ်အပတီၢ်လၢ အဝဲန့ၣ် ကိတိာ်ခိၣ်ကျၢၢ်ခံဂၤတဂၤ အဝဲန့ၣ် အဝဲဒု ဝန်ကြီးချုပ် အိၣ်ဝဲဒၣ်န့ၣ် ဒီးလၢသုးခိၣ်ကျၢၢ်မတၤဒီး အါတက့ၢ်န့ၣ် အဝဲန့ၣ် Muslim ဒီး Christian န့ၣ် ဆီတလဲအသးထီဘိလီၤ. ဒီးတန့ၢ်သးလၢကန့ၣ် နာ်က့န့ၣ် ပှၤလွံၢ်ဂၤလၢပှၤအစိကမီၤဒိၣ်လွံၢ်ဂၤအံၤန့ၣ်န့ၣ် တၢ်ပာ်လီၤဝဲကန့ၣ် ခရံာ်ဖိ ဝံၤလီၤဒီး Muslim လၢ Sunni လီၤဒီး အဝဲ Shia Muslim လီၤန့ၣ် Orthodox Christian အဝဲအိၣ်ဝဲဒၣ်န့ၣ် လီၤန့ၣ် နသံကွၢ်ယၤတၢ်ဂ့ၢ်န့ၣ် ယတနီၣ်လၢၤဘၣ်. ယရှင်းပြ စံးတၢ်န့ၣ် မ့ၢ်ခီမ့ၢ်န့ၣ် အဝဲသ့ၣ်န့ၣ် အကဲဝဲဒၣ် အပဒိၣ်န့ၣ် လီၤဆီလံ. ဘၣ်မနုၤအဃိလၢ အသုးဂံၢ်ဘါန့ၣ် အအိၣ်ဆဲးအါလဲၣ်ဒီးလၢ အဝဲ Hezbollah န့ၣ် အဝဲသ့ၣ်န့ၣ် ခီမ့ၢ် Hezbollah ဒုးတၢ်ခဲအံၤ တမ့ၢ်လၢ အဝဲပဒိၣ်ဒူၣ်န့ၣ် အခၢၣ်စးဘၣ်တမ့ၢ်ဧါ. အဃိန့ၣ် ဘၣ်မနုၤအဃိလဲၣ် ပဒိၣ်န့ၣ် အဝဲဒၣ်ခီမ့ၢ်န့ၣ် အဒုးလိာ်သးခဲအံၤလၢ Lebanon ကီၢ်ဒီးအံၣ်စရ့လး မ့ၢ်နထဲအကလဲၣ်ဟီလဲၣ်. အကဲဝဲတၢ်လၢဝဲ Lebanon ပဒိၣ်န့ၣ် Lebanon ပဒိၣ်န့ၣ်ဒီး အဝဲကမၤတၢ်ဒုးတၢ်ယၤဒီးအံၣ်စရ့လးဒီး အတမၤဘၣ်. မ့တမ့ၢ်လၢအံၣ်စရ့လးဟဲနုာ်လီၤဒုးအီၤန့ၣ် တမၤဘၣ်. ဘၣ်လၢန့ၣ် အသုးန့ၣ်အဂံၢ်ဘါကၢ်လီၤ. ပမ့ၢ်က့ၤကွၢ်န့ၣ် မ့ၢ်က့ၤဖးကွၢ်လၢအဝဲသ့ၣ် အဝဲန့ၣ်တၢ်ကွဲးအပူၤန့ၣ် အဝဲသ့ၣ်အသုးန့ၣ် ဘၣ်ဒိးသန့ၤအသးလၢကီၢ်ချၢတၢ်မၤစၢၤအဒိန့ၣ် ဒ်သိးအမဲရကၤသ့ၣ်မတၤသ့ၣ်မၤစၢၤခဲလၢာ်လီၤ. လီၤန့ၣ် အံၣ်စရ့လးမ့ၢ်မၤတမံၤမံၤလီၤဒီး ဒ်လဲၣ်ဒ်လဲၣ်န့ၣ် အဝဲသ့ၣ်န့ၣ် ဘၣ်တဲဒၣ် UN ဘၣ်တဲဒၣ်ဒီး အဝဲန့ၣ် ထံဒိၣ်ကီၢ်ဂၤလီၤန့ၣ် အကစၢ်ကမၤကထီဒါအံၣ်စရ့လးန့ၣ် ထီဒါဝဲ အစ့တပံအဂံၢ်ဘါကၢ် သနာ်က့န့ၣ် အဝဲသ့ၣ်အကီၢ်ပူၤန့ၣ် party အိၣ်က့ၤ party လၢ party အိၣ်က့ၤ နာ်က့လၢ Hezbollah party န့ၣ် အဝဲဒိးသန့ၤထီၣ်အသးလၢ Shia Muslim ဝံၤလီၤန့ၣ်န့ၣ် အဝဲသ့ၣ်န့ၣ်အိၣ်ဒီးအကစၢ်သုးနီၤ ဘၣ်လၢအဝဲသ့ၣ်အိၣ်လၢ south လီၤန့ၣ် အဝဲန့ၣ် အကီၢ်ဆၢန့ၣ် ဘျးလီၤသးဒီးအံၣ်စရ့လးကီၢ်ဆၢလီၤန့ၣ် အဟဲပဒိၣ်ဒုးတနၤ ဒုးတဘူၣ်ဘၣ်ဆိလၢပှၤပကဒုးလီၤန့ၣ် ပကမၤတဲဒၣ်ဝဲန့ၣ် ခီပညီန့ၣ် အဝဲသ့ၣ်ကိးဝဲဒၣ်လၢ Zionist အကိးအံၣ်စရ့လးန့ၣ် တကိးလၢပှၤအံၣ်စရ့လးဖိန့ၣ် ကိးဝဲဒၣ်လၢပှၤစံယိၤဖိ ယၤန့ၣ်လီၤန့ၣ် အဝဲသ့ၣ်န့ၣ် ကပာ်လၢပျိလီၤန့ၣ် ဟဲပၢယၤကပၢနၤယၤန့ၣ်လီၤန့ၣ် Iran မၤစၢၤလီၤန့ၣ် အဝဲသ့ၣ်န့ၣ်အသုးန့ၣ် ခံကလးန့ၣ် လၢတီတီတဲတဲခံကလးအိၣ်ဒီး rocket launcher သ့ၣ်မတၤသ့ၣ် drone သ့ၣ်မတၤသ့ၣ် လီၤဒီး အတၢ်စုကဝဲၤန့ၣ် ဂ့ၤန့ၢ်ဒံး အဝဲန့ၣ် ပတဲလၢန့ၣ် Lebanon အသုးမုၢ်ဒိၣ်ဒံး Lebanon အသုးမုၢ်ဒိၣ်အဖီခိၣ်န့ၣ်လီၤန့ၣ်န့ၣ် အဝဲဒၣ်န့ၣ် အကစၢ်ဟံးမူဒါလီၤ တၢ်တခါအံၤန့ၣ်န့ၣ် တဘၣ်ဃးဒီးပဒိၣ်ဘၣ် အံၣ်စရ့လးန့ၣ် ပတကဲဘၣ်ပဒုးအီၤ အဝဲန့ၣ် မ့ၢ်ဟဲဒုးဘၣ်ပကဒုးအီၤလီၤ. ဒ်အံၣ်စရ့လးန့ၣ် မၤဒ်န့ၣ်ဘၣ် အလဲၤခးဒုးအီၤ လဲၤခးဒၣ်လၢ Beirut ဝ့ၢ်ခိၣ်န့ၣ် ခးပှၤကိးဂၤဒဲးန့ၣ် ပှၤခရံာ်ဖိအီၤဒီးခးဝဲ ပှၤ Muslim ခးဝဲ ပှၤ Shia အဝဲပှၤ Hezbollah ခးခဲလၢာ်လီၤ. အဃိန့ၣ်လီၤန့ၣ် အကဲဝဲဒၣ်န့ၣ် Lebanon ပဒိၣ်န့ၣ် အဲၣ်ဒိးဝဲဒၣ်လၢ ခီပညီန့ၣ် တၢ်ကမၤဝဲဒၣ် ပစ်ခတ်ရပ်စဲရေး ပစ်ခတ်ရပ်စဲရေး အတၢ်မုၢ်လၢ်အိၣ်ဝဲဒ်န့ၣ် အဝဲန့ၣ် တၢ်အိၣ်သးဖီခိၣ်န့ၣ် ပှၤမၤလံသနာ်က့ တဂၢၢ်ကျၢၤဒံးဘၣ်မးန့ၣ် ကဲ ခီပညီလၢတၢ်ဒုးတၢ်ယၤအဃိဒီး တၢ်ထုးထီၣ်ဝဲဒၣ် တၢ်သ့ၣ်တဖၣ်န့ၣ် အကလုာ်ကလုာ်ဒီး ပထံၣ်ဘၣ်အံၤခဲအံၤစ့ၢ်ကီးန့ၣ် တၢ်ထုးထီၣ်ထုးထီၣ်ထုးထီၣ်လီၤဒီး အလဲၤပာ်လၢ မင်းအောင်လှိုင် တဂၤဒီး ပှၤထုးထီၣ်ယန့ၣ်လၢပှၤကျါန့ၣ် တၢ်ဂၤန့ၣ် မ့ၢ်ထုးထီၣ်န့ၣ် အကကျိးဘျုးယၤကဘၣ်ဃးယၤလဲၣ် ယအဲၣ်ဒိးတဲန့ၣ် ပှၤထုးထီၣ်ဝဲဒၣ်လၢ ICC န့ၣ် ထုးထီၣ်လၢတၢ်ကဖီၣ်အီၤက့ၤ ဒီးဘၣ်ဃးလၢပှၤထုးထီၣ်ဝဲလၢ မင်းအောင်လှိုင် လၢတၢ်ကဖီၣ်န့ၣ် အတၢ်ဂ့ၢ်ခိၣ်သ့ၣ် ဘၣ်မနုၤအဘၣ်ထုးထီၣ်လဲၣ် ဒီးပှၤထုးထီၣ်ဒ်န့ၣ်အဖီခိၣ်န့ၣ် လၢအဝဲအဂီၢ်န့ၣ် ကယဲၢ်ယဲၢ်မူတၢ်ဟဲဘၣ်ဒိအီၤဒ်လဲၣ်ဒီး အဘၣ်ဒိသုးသ့ၣ်လၤကပီၤဆံးအါလဲၣ်ဒီး အတၢ်ကဖီၣ်န့ၢ်ဆံးအါလဲၣ် တဲပျးဝဲဒ် လၢ မင်းအောင်လှိုင် မင်းအောင်လှိုင် အတၢ်ဂ့ၢ်န့ၣ်ဒုး ဘၣ်ဃးလၢ ethnic cleansing ဒီး war အဝဲန့ၣ် war crimes ဒီးတၢ်ဒုးန့ၣ်ဒ်သိးသိးလီၤ တၢ်အကဲဝဲ ICC မ့ၢ်ဟံးနၤမူဒါန့ၣ် အိၣ်ဝဲတၢ်ဂ့ၢ်ဒိၣ်ကတၢၢ်တၢ်သၢထံၣ်န့ၣ်လီၤ. ဒီးတၢ်က့ၤဖီၣ်ကဒါန့ၣ် တၢ်ဂ့ၢ်တၢ်ကျိၤလၢညါဂၤ ICJ အတၢ်ဂ့ၢ်လၢညါ အဝဲန့ၣ် Rohingya တၢ်ဂ့ၢ် နလၢညါန့ၣ် လၢထံကီၢ်န့ၣ် အောင်ဆန်းစုကြည် အဲၣ်ရှင်းလီၤန့ၣ်န့ၣ် လၢအဝဲသ့ၣ်အဂီၢ်န့ၣ် အဆင်ပြေ အခဲန့ၣ် ပှၤဃိထံကဒါက့ၤဝဲဒၣ်န့ၣ် မင်းအောင်လှိုင် န့ၣ် တၢ်ကြၢးဖီၣ်န့ၢ်တန့ၢ်ဘၣ်န့ၣ်န့ၣ် တၢ်ဝဲန့ၣ် ပာ်ဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤရၢ ဒ်သိးလၢတၢ်ဖီၣ်ကန့ၢ် သနာ်က့န့ၣ် ကီၢ်ပယီၤန့ၣ် အဝဲတ sign ဝဲဒၣ် Rome Statute ဘၣ်, တမ့ၢ် ICC အ member ဘၣ်. အဃိန့ၣ်န့ၣ် တၢ်ဝဲန့ၣ် တၢ်ကလဲၤဖီၣ်လၢအကီၢ်အိၣ်န့ၣ် အကဲဝဲဖးကီဘၣ်လၢအဝဲတဘၣ်ဃးဒီး သနာ်က့န့ၣ် အတိုက်အခံပါတီန့ၣ် အဲၣ်ဒိးဝဲဒၣ်လၢ ကပာ်ဃုာ်ပာ်ဂီၢ်လၢ ICC အပူၤ လီၤန့ၣ် ဒ်သိးတၢ်ဖီၣ်ဝဲ အဝဲန့ၣ်မ့ၢ်အီၤလဲၤကန့ၢ် ကကန့ၣ် နာ်က့ဒ်လဲၣ်လဲၣ်အီၤန့ၣ် မ့ၢ်အီၤလဲၤဒ်တၢ်ဖီၣ်အီၤတန့ၢ်ဘၣ် အမ့ၢ်တလဲၤလၢကီၢ်တဖၣ်လၢအဝဲ sign ဝဲဒၣ် အဝဲ Rome Statute န့ၣ် ICC အလံာ်ဃံးဃာ်န့ၣ် မ့ၢ်လဲၤဝဲတရူးဒီး Russia ခံဘ့ၣ်လီၤ တအိၣ်ဖှီၣ်ယဲၢ် အဝဲန့ၣ် ကန့ၣ် ဘၣ်လၢ Russia ဒီးတရူးန့ၣ် Russia န့ၣ် အ sign နာ်က့ အနုတ်ထွက်ယသးမး မ့မ့ၢ်လၢတရူးန့ၣ် အတ sign လိာ်ပံၣ်မံၤဝဲလီၤန့ၣ် အမ့ၢ်လဲၤဖဲန့ၣ် ပှၤဖီၣ်အီၤတသ့နီတမံၤဧါ. နာ်က့အမ့ၢ်လဲၤလၢကီၢ်အဂၤန့ၣ်လၢ ပတဲလၢ ASEAN ကီၢ်လၢအ sign မံၤန့ၣ်န့ၣ် လၢကီၢ်တဖၣ်န့ၣ် အပူၤန့ၣ် တၢ်ဖီၣ်အပၢ လီၤကဲထီၣ်တၢ်ဆိကမိၣ်ဆိကမးဖးဒိၣ်လၢကီၢ်ရၢန့ၣ် ယဖီၣ်ဂ့ၤဧါ ယဖီၣ်တဂ့ၤဘၣ်. ယမ့ၢ်ဖီၣ်န့ၣ် ဝဲကဘၣ်ဒိယတၢ် ဝဲမတၤလဲၣ်ရ့လိာ်သး ယမ့ၢ်တဖီၣ်ဘၣ်န့ၣ် ကဘၣ်ဘျးဒီး ICC အတၢ်ဂ့ၢ်ကီန့ၣ် လီၤန့ၣ် အတၢ်သိၣ်တၢ်သီန့ၣ် အကဲဒီးတန့ၢ်အသးကန့ၣ်မး. ဘၣ်လီၤဒီး နဟဲတဲယၤန့ၣ် အကဲဝဲဒၣ် ပမ့ၢ်တဲဒၣ်လဲာ်ကီၢ်ပယီၤန့ၣ်ဒီး အကဲဝဲဒၣ်လၢ history ဘၣ်တဘျီန့ၣ် အဝဲကလီကီးဒီး history repeat itself မး. ဘၣ်မနုၤလဲၣ် တၢ်လၢကီၢ်ပယီၤအတၢ်အိၣ်သးဒီး အတၢ်ပာ် ဝဲန့ၣ်ကီၢ်ပယီၤသုးအတၢ်ပာ်သူၣ်ပာ်သးဒီး အံၣ်စရ့လး ပဒိၣ်တၢ်ပာ်သူၣ်ပာ်သးန့ၣ် အလီၤပလိာ်လိာ်သးလီၤ မၤလိသ့လိာ်သး အဝဲတၢ်ဘၣ်ထွဲလိာ်သးအိၣ်ဖးအါညါမး. ယသးတဲ ဘၣ်နၤစ့ၢ်ကီး ဖဲမုၢ်ကီးပတဲန့ၣ် အံၣ်စရ့လးကီၢ်ခိၣ်တၢ်ဂ့ၢ်ဒီး အဝဲ ကီၢ်ပယီၤကီၢ်ခိၣ်အတၢ်ဂ့ၢ်န့ၣ် အကဲဝဲန့ၣ် အခံဂၤန့ၣ် အတၢ်မၤသကိးတၢ်မ့ၢ်ဂ့ၤ အတၢ်ကွၢ်လိလိာ်သးမ့ၢ်ဂ့ၤ ဘၣ်ဃးလၢတၢ်မၤဖျိးက့ၤဝဲဒၣ်ကလုာ်ဒူၣ်ဖိဒ်သိး အသုတအိၣ်လၢကီၢ်ပူၤတကဲလၢၤဘၣ်ဒီး အဝဲသ့ၣ်ကပၢက့ၤတၢ်ကဒိၣ်စိအဂီၢ်န့ၣ် အတၢ်ဘျးစဲလိာ်သးလၢ တၢ်မၤစၢၤလိာ်သးလၢစုကဝဲၤမ့ၢ်ဂ့ၤ လၢဘၣ်ဃးပ့ၢ်ဆါဂ့ၢ်ဝီမ့ၢ်န့ၣ် ခံဘ့ၣ်န့ၣ် အတၢ်လီၤပလိာ်လိာ်သး တၢ်မၤလိန့ၢ်လိာ်သး တၢ်ဘျးစဲလိာ်သးအိၣ်ထဲလဲၣ်န့ၣ် လၢနတၢ်သ့ၣ်ညါတဂၤန့ၣ် တၢ်ဘၣ်ထွဲလိာ်သးန့ၣ်ဒီး ပကတဲလၢအဝဲန့ၣ် အဖုၣ်န့ၣ် တၢ်လၢကီၢ်ပယီၤဒီး အဝဲန့ၣ် ပတဲလၢအံၣ်စရ့လးန့ၣ် အတၢ်ဘၣ်ထွဲလိာ်သးလၢန့ၢ်တၢ်သဘျ့ခါလံၤလံၤလံၤ. န့ၢ်တၢ်သဘျ့န့ၣ် န့ၢ်လၢအဝဲကီၤလၤဝါပဒိၣ်စုပူၤ ဒီးအနံၣ်အ 1947 48 ဒီးတကွၢ်လိာ်သးယဲၢ်ဘၣ်. အကဲဝံၤလီၤန့ၣ်န့ၣ် အန့ၢ်ကီၢ်သဘျ့ဝံၤန့ၣ်န့ၣ် တၢ်ဒုးတၢ်ယၤအိၣ်ထီၣ်တဘျီဃီန့ၣ် အဝဲ အတၢ်အထံကီၢ်န့ၢ်တၢ်သဘျ့အကတီၢ်တၢ်အိၣ်သးဒ်သိး အဃိန့ၣ် အံၣ်စရ့လးန့ၣ်န့ၣ် အဝဲန့ၣ် ပတဲလၢန့ၣ် အတၢ်ဟ့ၣ်ကူၣ်ဟ့ၣ်ဖးလၢကီၢ်ပယီၤပဒိၣ်ဖီခိၣ်န့ၣ် ခီပညီန့ၣ်န့ၣ် အဝဲသ့ၣ်အတၢ်ထံၣ်လီၤပလီၢ် အတၢ်ထံၣ်အံၣ်စရ့လးတၢ်ထံၣ်ဒီး တၢ်ဟ့ၣ်ကူၣ်ဟ့ၣ်ဖးလၢကီၢ်ပယီၤဖီခိၣ်န့ၣ် ပဝဲန့ၣ် ပှၤပၢၢ်ဆၢတၢ်ဖိန့ၣ် နကဘၣ်မၤဟးဂီၤလီၤ. အဃိန့ၣ်ဒီး ဘၣ်တဘျီဘျီ ပဝဲဒၣ်ပှၤပၢၢ်ဆၢတၢ်ဖိတၢ်ကရူၢ် အဝဲကလုာ်သ့ၣ်တဖၣ် ကလုာ်ဒူၣ်ဖိသ့ၣ်တဖၣ်န့ၣ် အထံၣ်ဝဲဒၣ်လၢအံၣ်စရ့လးန့ၣ် အဝဲဒီပုၢ်ဝဲၢ်ယၤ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 န့ၣ် ပမ့ၢ်က့ၤကွၢ်ဒၣ်လၢထံရူၢ်ကီၢ်သဲးတၢ်အိၣ်သးန့ၣ် အံၣ်စရ့လးန့ၣ်န့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ် ပကညီတၢ်ပၢၢ်ဆၢလၢပထီဒါပယီၤပဒိၣ်န့ၣ် လဲၤတက့ၤ အဝဲတဆီၣ်ထွဲဝဲဘၣ်. အဲၣ်ဒိးလၢကီၢ်ပယီၤကမၤဟးဂီၤဝဲဒၣ် အဝဲန့ၣ် ပှၤပၢၢ်ဆၢတၢ်ဖိခဲလၢာ်ဒ်သိးအဝဲအကီၢ်ပူၤန့ၣ် ပှၤထီဒါသ့ၣ်တဖၣ်န့ၣ် အဝဲမၤဟးဂီၤဝဲလီၤ. ဝံၤလီၤန့ၣ် ပ့ၢ်ဆါတၢ်မၤလိန့ၣ် အဝဲဟ့ၣ်ဝဲလီၤ. အဝဲန့ၣ် တၢ်အရ့ဒိၣ်ကတၢၢ်လၢအဝဲအံၣ်စရ့လး တမ့ၢ်က့ၤကွၢ်န့ၣ် အဝဲန့ၣ် ကီၢ်ပယီၤဒီးအဝဲအံၣ်စရ့လးအတၢ်ရ့လိာ်သးအ relationship န့ၣ် က့ၤကွၢ်န့ၣ်န့ၣ် စးထီၣ်လၢအူနူအစိၤဟဲလီၤ န့ၣ်ဝ့ၢ်စိၤဟဲလီၤတုၤလၢ အဝဲန့ၣ် ပတဲလၢန့ၣ် နအဖၣ် နဝတ နအဖၣ်အစိၤလီၤ တုၤလၢခဲအံၤန့ၣ် အကဲဝဲဒၣ်တၢ်ဘၣ်ဘျးလိာ်သးအိၣ်ကန့ၣ် လီၤတၢ်စုကဝဲၤန့ၣ် ကဘီယူၤမ့ၢ်ဂ့ၤ drone မ့ၢ်ဂ့ၤ ပတဲလၢန့ၣ် ပက air defense မ့ၢ်ဂ့ၤ intelligence မ့ၢ်ဂ့ၤန့ၣ် အဟဲမၤလိဝဲဒၣ်လၢ အဝဲန့ၣ်အံၣ်စရ့လးအိၣ်လီၤန့ၣ် ကၢ်သိးလၢ တၢ်မၤသံမၤဝီ တၢ်မၤဟးဂီၤ ethnic cleansing အတၢ်ခိၣ်အကူၣ်သ့န့ၣ် အန့ၢ်ဝဲလၢအံၣ်စရ့လးအိၣ်တပူၤ, ကၢ်သိးန့ၣ် ပဟ့ၣ်အဒိဘူးကတၢၢ်ပှၤကညီဖိန့ၣ် ပယီၤမၤယါလဲၣ်န့ၣ် ကၢ်သိးအိၣ်လၢကညီကီၢ်စဲၣ်တသ့ဘၣ်န့ၣ် ဟးဒွဲၣ်ဝဲဒၣ်အဒူသဝီ, ဟးမၤသံဝဲဒၣ်, မၤဝဲဒၣ်လၢနအိၣ်တမုာ်လၢ ဟဲစံၣ်ထီၣ်လၢကီၢ်ဆၢတကၠီကၠီ, စံၣ်ထီၣ်ကီၢ်ဆၢတဂၤ ဘၣ်စံၣ်ထီၣ်တုၤလၢ အကဲဝဲဒၣ် အဝဲန့ၣ်ယိၤကီၢ်လၢဝဲန့ၣ် ပတဲလဲၣ်လၢ အဝဲဒဲကဝီၤပူၤ လီၤဒ်လၢအဝဲန့ၣ်တၢ်လီၢ်ရၢန့ၣ် အဝဲသ့ၣ်ဟဲဆှၢန့ၢ်အပှၤ ကၢ်သိး မၠၣ်ဝတံၤဟီၣ်ကဝီၤခိၣ်ဃၢၤဒိၣ်န့ၣ်ခဲအံၤန့ၣ် ကၢ်သိးလၢအဝဲသုးက့ဃုအသုးက့နွံတၢ်လီၢ်တနီၤနီၤန့ၣ် လၢညါပယီၤတအိၣ်နီတဂၤခဲအံၤန့ၣ် ပယီၤ အတၢ်န့ၣ် အကဲဝဲ ethnic cleansing အကျဲတဘိလီၤ အကဲအဖီခိၣ်န့ၣ်န့ၣ် တၢ်သ့ၣ်တဖၣ်အံၤန့ၣ် အတၢ်ကူၣ်ဘၣ်ကူၣ်သ့ခဲလၢာ်န့ၣ် ဟဲလၢအံၣ်စရ့လးအတွ့ခီၣ်ပၣ်တပူၤမး, နာ်က့ဒ်တမ့ၢ်လၢ ပတဲဆါအံၣ်စရ့လးဘၣ်, သနာ်က့အကဲဝဲတၢ်အိၣ်သးလၢတၢ်ဘၣ်ထွဲယါန့ၣ် အိၣ်ဒီဒူၣ် ကဲမယါန့ၣ် လၢ ပှၤကညီတဲဝဲဒၣ်လၢ အဒီပုၢ်ဝဲၢ်အံၣ်စရ့လးန့ၣ် နကနၣ်အံၣ်စရ့လးကသူလီၤယဲၢ် အဝဲ နမ့ၢ်သ့ၣ်နီၣ်ဒၣ်လၢညါပတဲဘၣ်ဃးလၢ ကညီကီၢ်ခိၣ်ဝဲန့ၣ် Joshua ဖူညိၣ်ကွဲးန့ၢ်ဝဲဒၣ် အဝဲန့ၣ် အဲကလံး ပဒိၣ်တဂၤလၢအမၤတၢ်လၢအဲကလံးခၢၣ်စးလၢဝဲ UN န့ၣ် အဝဲတဲဝဲဒၣ်ဘၣ်ဃးလၢတၢ်ကကတဲန့ၢ် ဝဲကညီ ဖိအဂံၢ်အဝီလၢ UN န့ၣ်လီၤန့ၣ် အဝဲန့ၣ် အကဲဝဲဒၣ်တၢ်ဟ့ၣ်အီၤတၢ်စံးဆၢလၢ အဝဲသ့ၣ်အဒီတကိးမ့ၢ်ဧါ, အဝဲန့ၣ် အဝဲလီၤ အတၢ်ဟ့ၣ်တၢ်စံးဆၢလၢ အဝဲကီၢ်န့ၣ်လီၤန့ၣ် အဝဲအံၤန့ၣ်တဲပၠးလၢအံၣ်စရ့လးန့ၣ် အဝဲန့ၣ် ပှၤယူဒၤအံၣ်စရ့လးန့ၣ် ဝဲဒၣ်ပကဲပှၤအံၣ်စရ့လးလီၤမၢ်တဒူၣ်မး, ပှၤတဂၤန့ၣ်န့ၣ် အဝဲန့ၣ် British အပဒိၣ်တဂၤန့ၣ် တဲဒၣ်ယၤန့ၣ် တၢ်ယတဲပၠးန့ၢ်နၤ အံၣ်စရ့လးပဒိၣ်သ့ နအံၣ်စရ့လးဒုးတပာ်သုလၢအပုၢ်ဝဲၢ်ဘၣ်မး, အကဲဝဲဒၣ်န့ၣ် အံၣ်စရ့လးန့ၣ် မ့ၢ်တဲတၢ်ကတီၢ်နၤ အတၢ်ဆီၣ်ထွဲန့ၣ်လၢ ပယီၤသုးပဒိၣ်လီၤ. အကဲဝဲတမ့ၢ်ပှၤပၢၢ်ဆၢတၢ်ဖိဘၣ်. အကဲပမ့ၢ်တဲနၤတၢ်ကတိၤရှဲန့ၣ် အကဲဝဲ အိၣ်ဒီးလံာ်တၢ်ကွဲးနီၣ်ကွဲးဃါ အကဲဝဲဒၣ်လၢ Saint Antony အဝဲန့ၣ် college လၢ London လၢ England န့ၣ် ခဲအံၤအိၣ်ဒံးအဝဲတၢ်ပာ်ကီၤလၢ library န့ၣ် လံာ်တခါန့ၣ်န့ၣ် အကဲအိၣ်မးအသးန့ၣ် ကဲမ့ၢ်ယဲန့ၣ် နတဲတၢ်ဖိန့ၣ် ပှၤတနီၤမ့ၢ်ဒီပုၢ်ဝဲၢ် ဒီပုၢ်ဝဲၢ်ဒၣ်ဝဲ မ့ၢ်နၤတဒီပုၢ်ဝဲၢ်ဘၣ်. နာ်က့ယတဒီပုၢ်ဝဲၢ်တမ့ၢ်ဘၣ် တၢ်ပတဒီပုၢ်ဝဲၢ်နီတဘျီယဲန့ၣ် နာ်က့တမ့ၢ်လၢ အကဲဝဲ ပမ့ၢ်တဲယၤန့ၣ် လၢကီၢ်လၤဝါပှၤကိးဝဲဒၣ် အဝဲတၢ်ထီဒါပှၤယူဒၤဖိ ကန့ၣ်တမ့ၢ် ပတဲခဲအံၤ နသံကွၢ်လၢအဝဲထံရူၢ်ကီၢ်သဲးအတၢ်လဲၤကျဲလီၤန့ၣ် ပတဲပၠးယၤန့ၣ် ကဲအဂၤတခါန့ၣ် အကဲဝဲဒၣ်လၢ ပထံၣ်လၢပှၤထုးထီၣ်ဖီၣ် ဘၣ်ဖီၣ် ဘၣ်ဖီၣ် ဘၣ်ဖီၣ်န့ၣ် ထံၣ်လၢထံဒိၣ်ကီၢ်လဲၢ်သ့ၣ်တဖၣ် လၢအကျါန့ၣ် ယူရိၤထုးထီၣ်ဝဲတၢ်ကလုၢ်တခါအံၤ ဘၣ်ဖီၣ်လၢ ပှၤကညီတဂၤခံဂၤလၢအဖီၣ်စုကဝဲၤလၢ BGF အလဲဟီလၢ ဗိုလ်ချစ်သူသ့ၣ် ဗိုလ်တေဝင်းသ့ၣ် ဗိုလ်မောင်သူသ့ၣ် တၢ်တဖၣ်န့ၣ်ဟီန့ၣ် အတၢ်န့ၣ် ဘၣ်မနုၤပဘၣ်ထုးထီၣ်အီၤလဲၣ် ဒီးလၢပှၤထုးထီၣ်ဒ်န့ၣ်အဖီခိၣ်ဒီးအဝဲသ့ၣ်စ့ၢ်ကီး ပကတဲတၢ်ဟးက့ၤဒိဘၣ်က့ၤအဝဲသ့ၣ်ယဲလဲၣ် အကယဲၢ်ယဲၢ်မူန့ၣ် အဝဲ အကဲဘျုးကဲဖှိၣ်မတၤလီၤ ထုးထီၣ်အဝဲသ့ၣ်အိၣ်ဒီးကျိၤကးတဘၣ်ဃးန့ၣ် နတဲယၤ ပှၤထုးထီၣ်န့ၣ်ပှၤဖီလာ် ပထံၣ်လီၢ်ခံကတၢၢ်တၢ်ကစီၣ်ဟးထီၣ်န့ၣ် အဝဲ ပတဲလၢန့ၣ် Europe ဝဲန့ၣ် sanction ဝဲမး ခီပညီပိတ်ဆို့ဝဲဒၣ်န့ၣ် ခီပညီန့ၣ် အကဲဝဲဒၣ်ပှၤကညီသၢဂၤ အဝဲသုးခိၣ်ချစ်သူတဂၤ သုးခိၣ်မောင်သူတဂၤ ဒီးသုးခိၣ်တေဝင်းတဂၤ ဝံၤလီၤန့ၣ်ဒီး လၢတၢ်ကရၢကရိလၢဝဲန့ၣ် organization လၢဝဲန့ၣ် company န့ၣ် ချစ်လင်းမြ company အိၣ်ဝဲဒၣ်န့ၣ် ဒီး အပံးဝဲစံးတၢ်န့ၣ် ဟးထီၣ်ကီၢ်ချၢတန့ၢ်ဘၣ် မ့မ့ၢ် ပှၤ မုၢ်ကျိၤဝဲၤကွာ်လၢကျိၣ်စ့အပံးဝဲလဲၣ် ခဲလၢာ်လီၤ. နဟးထီၣ်လၢကီၢ်ချၢန့ၣ်န့ၣ် တန့ၢ်ဘၣ်. အကျိၣ်စ့လၢအဝဲန့ၣ် မ့ၢ်ကသူဝဲလၢကီၢ်ချၢန့ၣ် တန့ၢ်လၢၤဘၣ်. အဒိန့ၣ် နစ့ကအိၣ်ဒၣ်လၢအကကွဲၢ်န့ၣ် နမ့ၢ်သူဘၣ်ခးဝဲ ဘၣ်ခးသ့ၣ်မတၤသ့ၣ်န့ၣ် အဝဲ frozen ဒၣ် အဝဲ freeze ဒၣ်မး ခီပညီန့ၣ် နသူတန့ၢ်လၢၤဘၣ်. ဝံၤလီၤန့ၣ်န့ၣ် မ့မ့ၢ်လၢ company န့ၣ် company အကျိၣ်စ့မ့ၢ်ဂ့ၤ company အ manager သ့ၣ်မတၤသ့ၣ်န့ၣ် အဝဲန့ၣ် မ့ၢ်တၢ်ဘၣ်ထွဲမ့ၢ်အိၣ်လီၤန့ၣ်န့ၣ် အဝဲအဆင်တပြေဘၣ်. ဝံၤလီၤဒုး ဒ်လဲၣ်လဲၣ်အီၤဒုး အဝဲအိၣ်လၢအကစၢ်အကီၢ် အဝဲအိၣ်ဒီးအသုးမုၢ်သံၣ်ဘိဒီးအကျိဝၢ်ဒီး အတၢ်တဘၣ်ဒိအီၤနီတမံၤဘၣ် တၢ်တလဲၤလၢကီၢ်ချၢမ့ၢ်ဧါ. အကဲပှၤလဲၤဖီၣ်နၤဒီး ဖီၣ်နၤတသ့ဘၣ်. သနာ်က့ထံကီၢ်လၢနအိၣ်တဘ့ၣ်အပူၤန့ၣ် အဒိပယီၤမ့ၢ်ပဒိၣ်မ့ၢ်ဘၣ်သးဖီၣ်န့ၣ် ဖီၣ်အီၤန့ၣ် န့ၣ် အဝဲမ့ၢ်အခီလၢကၠီၣ်တဲၣ်ပာ်ကၠီၣ်တဲၣ်မ့ၢ်ဘၣ်သးဖီၣ်အီၤဖီၣ်အီၤန့ၣ် နာ်က့လၢပှၤလၢ ဝဲယူရိမတၤကလဲၤဖီၣ်န့ၣ်ဒီး အဝဲကီဒိၣ်မးတညီဘၣ်. သနာ်က့ခါန့ၣ်အီၤဒီး အကဲဝဲဒၣ် အအိၣ်တီၢ်ဝဲဒၣ်လၢတၢ်ကွဲးနီၣ်ကွဲးဃါအပူၤ, အိၣ်တီၢ်လၢတၢ်စံၣ်စိၤတဲစိၤအပူၤ, ဒီးလၢနနီၢ်ကစၢ်ဒၣ်ဝဲ ဝဲအဃိန့ၣ် နတၢ်န image န့ၣ် အဘၣ်ဒိ, ဘၣ်မနုၤ နမ့ၢ်ဝဲဒၣ်ပှၤတဂၤလၢ အကျဲးစၢးလၢကမၤထီၣ်ထီၣ်တၢ်နကစၢ်တၢ်အိၣ်မူဒီးပှၤတဝၢတၢ်အိၣ်မူလၢနကစၢ်အတွေးအခီၣ်ယၤန့ၣ် သနာ်က့န့ၣ် နတၢ်မၤန့ၣ် အတၢ်မၤခဲအံၤန့ၣ် အဝဲသ့ၣ်ပှၤထံၣ်ဝဲဒၣ်လၢအထီဒါဝဲဒၣ် အဝဲန့ၣ် ဟီၣ်ခိၣ်ချၢဃံ တၢ်ဝဲန့ၣ် security အဝဲန့ၣ်မး အဝဲ အတၢ်ဘံၣ်တၢ်ဘၢ တၢ်ဘၣ်ဒိဘၣ်ထံးအဖီခိၣ်န့ၣ်ဒီး တၢ်ဖီၣ်အဃိန့ၣ် တၢ်ဟံးန့ၢ်လၢဂ့ၢ်ဝီဝဲအံၤ တၢ် sanction အီၤယါန့ၣ်လီၤန့ၣ် အကဲနဟးလၢထံကီၢ်ဂၤတန့ၢ်ဘၣ်. တကးဒံးဘၣ်န့ၣ် နဖိနလံၤဒၣ်လဲာ်န့ၣ် မ့ၢ်ဟးမ့ၢ်န့ၣ် တၢ်မ့ၢ်သ့ၣ်ညါန့ၣ် အကဲဝဲဒၣ် တၢ်ခွဲးတၢ်ယာ်တအိၣ်လၢၤထဲန့ၣ်ဘၣ်. အဒိန့ၣ် ကၢ်သိးကဲထီၣ်ဝဲဒၣ် ကၢ်သိးပညာတော်သင်မ့ၢ်ဂ့ၤ စီးပွားရေးတၢ်မၤမ့ၢ်ဂ့ၤ ကဲပှၤမ့ၢ်သ့ၣ်ညါန့ၣ် တၢ်ဘၣ်ထွဲယါန့ၣ် သနာ်က့ဒီး ပှၤကလဲၤဖီၣ်နၤ လၢနအိၣ်တၢ်လီၢ်န့ၣ် တန့ၢ်ဘၣ် ထဲဒၣ်တမံၤလၢ ထံကီၢ်တဘ့ၣ်လၢ အဝဲနအိၣ်လၢအပူၤန့ၣ် ပဒိၣ်ဝဲန့ၣ်မ့ၢ်ဖီၣ်နၤန့ၢ် နာ်က့ကစၢ်ဒီး မံၤဒိၣ်ထီၣ်သၣ်ဒိၣ်ထီၣ်ဖးဒိၣ်ယဲလီၤ လၢတၢ်ဂ့ၢ်တခါဖိန့ၣ် ဒီးပဟဲတဲဘၣ်ဃးလၢ ICC မ့ၢ်ဂ့ၤဒီး တၢ်ဂ့ၢ်တဖၣ်ဒုဒီး ပကပာ်ပတုာ်ဖဲလီၤ ထီလံအဃိန့ၣ် ခဲအံၤန့ၣ် ပကစးတဲကဒါဝဲဒၣ်လၢတၢ်ဂ့ၢ်ဂၤတခါ ကဲတၢ်ဂ့ၢ်ဂၤတခါန့ၣ် တၢ်ဂ့ၢ်လၢပကတဲဒီးအသီတခါခီမ့ၢ်ဝဲဒၣ်ဘၣ်ဃးလၢ Russia ဒီး Ukraine တၢ်ဂ့ၢ် Russia ဒီး Ukraine န့ၣ်